လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တဂီၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ်တခါလၢနဲအီၤနၢ်, နဲအီၤနၢ်တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲမဟါတနံၤနီၤ, ဖဲ 17 နွံ 2020, တၢ်ဆၢကတီၢ်ဂီၤခီအနၣ်ရံၣ် 18 ပနံး, ကွဲးလီၤဝဲဒၣ်တၢ်ကစီၣ်ခိၣ်တီန့ၣ် လၢယိၤကျိာ်တဲဝဲဒၣ် ไทยใหญ่ ฮือประท้วง ไล่กองทัพเมียนมาพ้นเมือง ฉุน สังหารโหดชาวบ้าน တဲဝဲဒၣ်လၢယိၤဒိၣ်ပှၤသဝီဖိသ့ၣ်တဖၣ်န့ၣ် နီၢ်စံၣ်ထီၣ်ကွံာ်ဝဲဒၣ်ပယီၤသုးသ့ၣ်တဖၣ်န့ၣ် လၢအဟံၣ်အဃီလၢအခိအဝ့ၢ်ပူၤ, ခီဖျိလၢပယီၤသုးန့ၣ် တဲဝဲဒၣ်မၤသံဝဲဒၣ် ပှၤသဝီဖိသ့ၣ်တဖၣ်အၢအၢသီသီန့ၣ်လီၤ. အဝဲန့ၣ်လၢယိၤဒိၣ်တကပၤနီၤ ကွဲးလီၤဝဲဒၣ်တၢ်ကစီၣ်အခိၣ်တီခံန့ၣ် တဲဝဲဒၣ်လၢသဝီဖိလၢယိၤဒိၣ်အကီၢ်စဲၣ်သ့ၣ်တဖၣ်နီၤ လၢဝ့ၢ်န့ၣ်ကိးဝဲဒၣ်လၢကၠီၣ်မဲ လၢယိၤဒိၣ်အကီၢ်စဲၣ်ပူၤ ပာ်ဖှိၣ်ထီၣ်လီၤဝဲဒၣ်အသးအဂၤ 1000 ဃၣ်ဃၣ် ဝံၤဘျီန့ၣ် တဲဝဲလၢ ဝၢ်လီၤဝဲဒၣ်လၢကျဲမုၢ်ခိၣ်နီၤ ပာ်ဖှိၣ်ထီၣ်ဝဲအသးဟးဝဲဒၣ်လၢကျဲမုၢ်ခိၣ်န့ၣ် ဝံၤဘျီန့ၣ်ဒီး အဝဲဃ့ဝဲဒၣ်လၢပယီၤအပဒိၣ်န့ၣ် မၢကသုးကွံာ်ဝဲဒၣ်ပယီၤသုးသ့ၣ်တဖၣ်န့ၣ် လၢဝ့ၢ်ဖဲန့ၣ်န့ၣ် ဒုးအိၣ်လၢဝ့ၢ်ပူၤတဂ့ၤ မ့ၢ်လၢတဲဝဲပယီၤသုးသ့ၣ်တဖၣ်န့ၣ် မၤသံဝဲဒၣ်သဝီဖိခံဂၤ အၢအၢသီသီန့ၣ်လီၤ. ယိၤသူတၢ်ကတိၤတဲဝဲဒၣ်ဒ်န့ၣ် တမ့ၢ်လၢယကစၢ်တဲအါထီၣ်တမ့ၢ်ဘၣ်. ယိၤတၢ်ကတိၤတဲဝဲဒၣ်လၢ หลังจากก่อเหตุใช้อาวุธปืนสงครามสังหารชาวบ้านอย่างโหดเหี้ยม သူဝဲဒၣ်တၢ်စုကဝဲၤ တၢ်ဒုးသုးအစုကဝဲၤ မၤသံဝဲဒၣ်သဝီဖိသ့ၣ်တဖၣ်အၢအၢသီသီန့ၣ်လီၤ. ကနၣ်မ့ၢ်ထံနီၤ ဒီးကွဲးကဒီးဝဲဒၣ်ဆူမဲာ်ညါဒ်အံၤ ဖဲလါထီၣ်အသီ 10 နီၤ 17 နွံ 2020 တၢ်ဆၢကတီၢ်ဂီၤခီ 8 နၣ်ရံၣ် အဝဲသုးခိၣ် ယိၤဒိၣ်အသုးခိၣ်တဂၤကိးဝဲဒၣ်လၢ พันเอก อ่องเมียะ နီၤ အဝဲကဲဝဲဒၣ်လၢ SSA အသုးနီၤ Shan State Army ပာ်ဖျါထီၣ်ဝဲဒၣ်ဒ်အံၤ နီၤ တၢ်ဂ့ၢ်တၢ်ကျိၤလၢအကဲထီၣ်သးန့ၣ် တဲဝဲဒၣ်သဝီဖိအဂၤ 1000 ဃၣ်ဃၣ်ညါ နီၤ လၢကၠီၣ်မဲ နီၤ လၢအဝဲဒၣ်ယိၤဒိၣ်အကီၢ်စဲၣ်ပူၤန့ၣ် အသုဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်အသးလၢကျဲမုၢ်ခိၣ်ဝံၤ နီၤ ပကတဲလၢ ဆန္ဒပြ လီၤသၢ နီၤ လဲၤပာ်ဖျါထီၣ်အသးဝံၤဘျီန့ၣ်ဒီး တဲဝဲဒၣ် တူၢ်ဝဲဒၣ်တန့ၢ်ဘၣ်ဘၣ်ဃးဒီးပယီၤသုးသ့ၣ်တဖၣ်မၤထီၣ်အသကဲးပဝးလၢအမၤသံဝဲဒၣ်သဝီဖိခံဂၤ နီၤ ဖဲပယီၤသုးသ့ၣ်တဖၣ်န့ၣ် ဘၣ်သဂၢၢ်လိာ်အသးဒီးယိၤဒိၣ်အသုးအလီၢ်ခံန့ၣ် တဲဝဲ တၢ်ဟးပာ်ဖှိၣ်ထီၣ်သးတဘျီညါအံၤန့ၣ် ကဲထီၣ်အသးန့ၣ် လၢလါထီၣ် 1 သီလံနီၢ်ကီၢ်န့ၣ် နီၤ လၢလါ July ထီၣ် 1 သီလံ. အဝံသးစူၤ တဲဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ် တဲဝဲဒၣ်အဂ့ၢ်အကျိၤဟဲသးဒ်အံၤ နီၤ ဖဲလါ July ထီၣ် 1 သီ ဖဲအပူၤကွံာ်န့ၣ် နီၤ အဝဲဒၣ်ဘျီၣ်ကရူၢ် နီၤ အခၢၣ်စးသ့ၣ်တဖၣ်လၢအမ့ၢ်ယိၤဒိၣ်အသွံၣ်အထံခဲလၢာ်လွံၢ်ဂၤ နီၤ ကိးဝဲဒၣ်မံၤလၢ အူကၠဲထူအီၤတဂၤ နီၤ ဝံၤဘျီန့ၣ် အူကၠဲအီၤကၠီၤတဂၤ နီၤ ဝံၤဘျီန့ၣ် ကၠဲထူဝံတဂၤ နီၤ ဒီးဝံၤဘျီန့ၣ်ဒီး ကၠဲထူယၣ်တဂၤ ခဲလၢာ်န့ၣ်လွံၢ်ဂၤ နီၤ ဘျီၣ်ကရူၢ်လၢအမ့ၢ်ဝဲဒၣ်ယိၤဒိၣ်အသွံၣ်အထံလွံၢ်ဂၤအံၤန့ၣ် ဆှၢထီၣ်ဝဲဒၣ်တၢ်ပရၢ နီၤ လံာ်ထီဒါ ဆှၢထီၣ်ဝဲဒၣ်လံာ်ထီဒါ လၢပှၤခွဲးယာ်ဂ့ၢ်ဝီ လၢကီၢ်ပယီၤပူၤအဂီၢ် အအိၣ် ပှၤခွဲးယာ်ဂ့ၢ်ဝီလၢအအိၣ်သူၣ်လီၤသးလၢဝ့ၢ်တကူၣ်အဝ့ၢ်ပူၤန့ၣ် နီၤ ဆှၢထီၣ်ဝဲဒၣ်တၢ်ပရၢလၢပှၤသ့ၣ်တဖၣ်န့ၣ်အအိၣ် ဝံၤဘျီန့ၣ် နီၤ ဆှၢထီၣ်စ့ၢ်ကီးဝဲဒၣ်လၢကီၢ်ပယီၤဘျီၣ်ကရူၢ် အပူၤစ့ၢ်ကီးတၢ်ပရၢတခါအံၤ နီၤ လၢဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤလၢတဲဝဲ ပယီၤသုးသ့ၣ်တဖၣ်န့ၣ် မၤသံဝဲဒၣ် နီၤ ပှၤယိၤဒိၣ်ဖိခံဂၤ အကိးဝဲဒၣ်အမံၤလၢ ဖါတံၢ်ဆူၣ်တဂၤ လူဆူၣ်မ့ၢ်နီၤ ကိးဝဲဒၣ်တဂၤ အသးအိၣ်ဝဲဒၣ် အနံၣ် 60 ဒီးခံဂၤတဂၤန့ၣ် ကိးဝဲဒၣ်လၢ နၢစဲး အသးအိၣ်ဝဲဒၣ်အနံၣ် 50 ဒီးတၢ်ပှၤသးပှၢ်လံဒီး နီၤ မၤသံဝဲဒၣ်တၢ်ခံဂၤန့ၣ် တဲဝဲဒၣ် နီၤ ဖဲလၢတဲဝဲဒၣ်ဖဲလါ June ထီၣ်ဝဲဒၣ် 27 သီဒီး 28 သီအဆၢကတီၢ်ခါန့ၣ် နီၤ လၢပယီၤအသုးလၢအအိၣ်ဝဲဒၣ်တၢ်လီၢ်လၢကၠီၣ်မဲန့ၣ် ခးလီၤဝဲဒၣ်အသး ဒီးအဝဲဒၣ် SSA အသုးဖဲတၢ်လီၢ်အဝဲန့ၣ် ဝံၤဘျီန့ၣ်ဒီး အလဲၤခးလီၤသးအမျိုးအစားဒ်လီၤဝံၤလီၤ အဝဲလဲၤမၤသံကဒါဝဲလၢပှၤသဝီဖိခံဂၤဃီ မ့ၢ်အခးပှၤကညီတနၢၤဘၣ်ခီဧါ, မ့တမ့ၢ်ဘၣ်ခီန့ၣ် မ့ၢ်အတၢ်ဘၣ်ဒိဘၣ်ထံးအါခီဧါ သးအ့န့ၢ်ထီၣ်တၢ် လဲၤဝၢ်လီၤဖီၣ်ဝဲဒၣ်ပှၤသးပှၢ်ခံဂၤန့ၣ်ဒီး ပမၤသံကွံာ်ဝဲဒၣ်ခံဂၤလၢာ်, မၤသံဝဲဒၣ်အၢအၢသီသီနီၢ်ဆိလီၤ. တၢ်ကစီၣ်န့ၣ်တဲဝဲ တၢ်ကတိၤန့ၣ်တဲဝဲဒၣ်ဒ်န့ၣ်, ဒီးဖဲလၢယိၤဒိၣ်အသွံၣ်အထံဘျီၣ်ကရူၢ်လွံၢ်ဂၤ ဆှၢထီၣ်ဝဲဒၣ် တၢ်ပရၢသ့ၣ်တဖၣ်လၢပှၤခွဲးယာ်ဂ့ၢ်ဝီလၢကီၢ်ပယီၤအပူၤ, ဒီးဆှၢထီၣ်ဝဲဒၣ်တၢ်ပရၢ လၢဘျီၣ်ကရူၢ်လၢကီၢ်ပယီၤအပူၤ ဝံၤအလီၢ်ခံ, ဝံၤအလီၢ်ခံန့ၣ် တဲဝဲဒၣ်ဖဲလါထီၣ် 6 သီ ဖဲအပူၤကွံာ် ဖဲလါထီၣ် 6 သီ 2020 အပူၤကွံာ်န့ၣ် အဲကလံးအပဒိၣ် ဒီးအဝဲဒၣ် EU အကရူၢ်သ့ၣ်တဖၣ်န့ၣ် တဲဝဲ ယိၤသူတၢ်ကတိၤတဲဝဲဒၣ်လၢ ได้ทำการตอบโต้ต่อผู้นำทางทหารพม่า တုၤမ့ၢ်လၢအဲကလံးဒီး EU နၢ်ဟူဝဲဒၣ်တၢ်ကစီၣ်တဘျီန့ၣ်ဝံၤအလီၢ်ခံန့ၣ် အဝဲဒၣ်ထုးထီၣ်ဝဲဒၣ် အတၢ်မၤဃံးဝဲဒၣ်ဆူပယီၤအသုးခိၣ်သ့ၣ်တဖၣ်န့ၣ် အအိၣ်တပျၢ်ဃီ ဘၣ်ဃးဒီးတဲဝဲဒၣ် ကဘၣ်ဆိကတီၢ်ကွံာ်ဝဲ ပယီၤအသုးခိၣ်သ့ၣ်တဖၣ်န့ၣ် အတၢ်မၤ ဘၣ်ဃးဒီးကျိၣ်စ့အကျိၤအကျဲသ့ၣ်တဖၣ် ယိၤတဲဝဲဒၣ်တၢ်ကတိၤဒ်အံၤ ระงับการทำธุรกรรมทางการเงิน และการเดินทางเข้าประเทศ အဝဲအဲကလံးဒီး EU န့ၣ် အဝဲဒၣ် တြီဝဲဒၣ်တပျၢ်ဃီလီၤ. စးထီၣ်မၤဝဲဒၣ် မၤဃံးထီၣ်ဝဲဒၣ်ပယီၤအသုးခိၣ်ဖးဒိၣ်သ့ၣ်တဖၣ် ဘၣ်ဃးလၢကျိၣ်ဂ့ၢ်စ့ဂ့ၢ်အခီပညီန့ၣ် ကဆှၢကျိၣ်ကဆှၢစ့ ကဆှၢထီၣ်ဆှၢလီၤအစ့န့ၣ်တသ့ဘၣ် လၢအဲကလံးအကီၢ်ဒီး EU အကီၢ်အတၢ်ပၢပူၤ ဒီးဝံၤဘျီန့ၣ် လဲၤနုာ်လီၤလၢ EU အကီၢ်စၢဖှိၣ်အပူၤတန့ၢ်ဘၣ်, လၢအဲကလံးအကီၢ်ပူၤတန့ၢ်စ့ၢ်ကီးဘၣ်. အဝဲဒၣ် မၤဝဲဒၣ်တပျၢ်ဃီဆူ မင်းအောင်လှိုင် ဝံၤဘျီန့ၣ်ဒီး အဝဲဒၣ်ပှၤလၢအခၢၣ် ပှၤလၢအဖီလာ်တဂၤ ပှၤလၢအဖီလာ်တဂၤ အဝဲန့ၣ် EU ကွံာ်ကွဲးနီၣ်ဃာ်ဝဲဒၣ်အခိၣ် လၢပှၤခံဂၤအံၤန့ၣ် ဘၣ်ဃးဒီးတၢ်မၤမုၢ်ကျိၤဝဲၤကွာ်လၢကျိၣ်လၢစ့တကပၤန့ၣ် တၢ်ကမၤပတုာ်ဆိကွံာ်ဝဲဒၣ်အတၢ် အမုၢ်ကျိၤဝဲၤကွာ်အတၢ်ဖံးတၢ်မၤသ့ၣ်တဖၣ်န့ၣ် ဝံၤဘျီန့ၣ် လဲၤနုာ်လီၤလၢ EU အထံအကီၢ်တန့ၢ်ဘၣ်န့ၣ်လီၤ. ခီဖျိလၢ တဲဝဲဒၣ် မင်းအောင်လှိုင် ဒီးလၢအဖီလာ်တဂၤန့ၣ် မ့ၢ်ပှၤလၢအလုၢ်သ့ၣ်ခါပတာ်ဝဲဒၣ် ပှၤခွဲးယာ်ဂ့ၢ်ဝီလၢတၢ်လီၢ်အါတီၤ လၢကီၢ်ပယီၤအပူၤန့ၣ်လီၤ. အဝဲန့ၣ် ပကတဲတ့ၢ်မးလၢယိၤဒိၣ်တကပၤ အသုဝဲန့ၣ်ဒီးပာ်ဖှိၣ်ထီၣ်သး လၢတၢ်ဃူတၢ်ဖိးတကးဒံးဘၣ် အဘျီၣ်ကရူၢ်သ့ၣ်တဖၣ် ပှၤလၢနုာ်လီၤဝဲဒၣ်လၢဘျီၣ်အပူၤ လဲၤကဲဝဲဒၣ်သဝီဖိပှၤဝ့ၢ်ဖိသ့ၣ်တဖၣ်အခၢၣ်စး ဒ်သိးဒီးကလဲၤစံးကလဲၤကတိၤတၢ် ကလဲၤဖံးကလဲၤမၤတၢ် ကဆၢထၢၣ်ဝဲဒၣ်လၢအသုဝဲသ့ၣ်တဖၣ်အပှၤကလုာ်အဂီၢ်န့ၣ် ဘျီၣ်ကရူၢ်လွံၢ်ဂၤန့ၣ် ဆှၢထီၣ်ဝဲဒၣ်လံာ်ထီဒါတပျၢ်ဃီ လၢပှၤခွဲးယာ်ဂ့ၢ်ဝီ လၢကီၢ်ပယီၤပူၤ ဝံၤဘျီန့ၣ် ဆှၢထီၣ်စ့ၢ်ကီးဝဲဒၣ်လၢ ကီၢ်ပယီၤအဘျီၣ်ကရူၢ်ဖးဒိၣ်အပူၤစ့ၢ်ကီး ဘၣ်ဃးဒီးတၢ်မၤသံဝဲဒၣ် ပှၤယိၤဒိၣ်ဖိခံဂၤအဂ့ၢ်အကျိၤန့ၣ်လီၤ. ဒီးတကးဒံးဘၣ် တဲဝဲ တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီးဟူထီၣ်သါလီၤဝဲဒၣ်လၢကီၢ်အဲကလံး အနၢ်ပူၤ အဃိသတးန့ၣ် အဲကလံးအထံကီၢ်ပဒိၣ်သ့ၣ်တဖၣ်န့ၣ် စးထီၣ်အဝဲဒၣ် boycott ဝဲဒၣ်ပယီၤအသုးခိၣ်ဖးဒိၣ် မင်းအောင်လှိုင် ဒီးပှၤလၢအဖီလာ်တဂၤ ဒ်သိးဒီးအသုဝဲအတၢ်ခံဂၤန့ၣ် အသုတမၤမုၢ်ကျိၤဝဲၤကွာ်ကျိၣ်စ့ လၢ EU အတၢ်ပၢဒီးလၢအဲကလံးအတၢ်ပၢတဂ့ၤ ဝံၤဘျီန့ၣ် တဟ့ၣ်ဝဲဒၣ်အခွဲး လၢပှၤခံဂၤန့ၣ် ကနုာ်လီၤဝဲဒၣ်လၢ ထံကီၢ်သ့ၣ်တဖၣ်န့ၣ် အပူၤဘၣ်န့ၣ်လီၤ. အဝဲအံၤန့ၣ် ပထံၣ်ဘၣ်လၢအသုဝဲ အခီပညီယိၤဒိၣ်သ့ၣ်တဖၣ်န့ၣ် မ့ၢ်ပှၤလၢအဲၣ်အပှၤကလုာ် ဂုာ်ကျဲးစၢးဝဲဒၣ်သပှၢ်ပှၢ် တုၤမ့ၢ်လၢအပှၤကလုာ်အကျါခံဂၤဘၣ်တၢ်မၤသံအီၤ အၢအၢသီသီအဃိသတးဒီး အသုဝဲသ့ၣ်တဖၣ်န့ၣ် တူၢ်ဝဲတန့ၢ်ကီၢ်ဝဲတကဲဘၣ် ဟဲပာ်ဖျါထီၣ်ဝဲဒၣ်သးအဂၤလၢအကထိန့ၣ်လီၤ. ပကွၢ်ကဒါက့ၤလၢပဝဲဒၣ်ပပှၤကညီသ့ၣ်တဖၣ်တကပၤ ပတတဲဆါခိၣ်နၢ်ဘၣ်, ပတတဲအၢတဲသီဘၣ်. ဘၣ်ဆၣ်နာ်က့ဒီးန့ၣ်ဒီး ယိၤဒိၣ်အတၢ်ဖံးတၢ်မၤတဘျီညါအံၤ ကဲထီၣ်ဝဲဒၣ်တၢ်အဒိအတဲာ်တခါ လၢပဝဲဒၣ်ပပှၤကလုာ်အဂီၢ်စ့ၢ်ကီး ဘၣ်မတၤဒ်လဲၣ် ပပှၤကလုာ်အကျါန့ၣ် ပဘၣ်တၢ်ဆီၣ်တံၢ်မၤနၢၤပှၤအကလုာ်ကလုာ်မျိုးမျိုးလီၤ. ပဖိပလံၤ ပပှၤသူၣ်စၢ်သးဘီၣ် ပပှၤသူၣ်က့သးပှၢ် ပဖိမုၣ်ပဖိခွါ သ့ၣ်တဖၣ်န့ၣ် ဘၣ်တၢ်မၤသံမၤဆါ, ဘၣ်တၢ်ဆီၣ်ဘံးဆီၣ်ဘၢအီၤ, ဘၣ်တၢ်မၤတရီတပါအီၤ တလီၢ်လီၢ်တလီၢ်လီၢ်လီၤ. တၢ်ဂ့ၢ်သ့ၣ်တဖၣ်န့ၣ် ကဲထီၣ်အသးတလီၢ်လီၢ်တလီၢ်လီၢ်လီၤ. အဃိသတးဒီးန့ၣ်ဒီး ပဆၢမုၢ်လၢ်နီၤ လၢပခိၣ်ပနၢ်သ့ၣ်တဖၣ် အသုဝဲကဂဲၤဆၢထၢၣ်နီၤ okay နမၤသကိးတၢ်မုာ်တၢ်ခုၣ် ပတတဲဘၣ်နီၤ မ့ၢ်တၢ်လၢအဂ့ၤအဝါလီၤ. ပတုာ်ဃာ်တၢ်ဂၤသွံၣ်ဂၤစီၤ မ့ၢ်တၢ်လၢအဘၣ်လီၤနီၤ ပတူၢ်လိာ်သ့လီၤ. ဘၣ်ဆၣ်နာ်က့ဒီးတကတီၢ်ဃီန့ၣ်နီၤ ဖဲနမၤသကိးတၢ်မုာ်တၢ်ခုၣ်အဆၢကတီၢ်ခါ ပဆၢမုၢ်လၢ်လၢ နကဒီသဒၢနပှၤထံဖိကီၢ်ဖိစ့ၢ်ကီး, တမ့ၢ်လၢမၤသကိးတၢ်မုာ်တၢ်ခုၣ်ဝံၤဘျီဒီး ပပှၤထံဖိကီၢ်ဖိဘၣ်တၢ်မၤအၢမၤနးအီၤဒီး ပတထံၣ်ပတသ့ဘၣ်. တၢ်တခါန့ၣ်ဒီး ယဆိကမိၣ်သးလၢအတကြၢးတဘၣ်က့ဘၣ်နီၤ ပကိးလီၤသးလၢပဒိၣ်နီၤ ပအိၣ်ဒီးပသုးမုၢ်သံၣ်ဘိ, ပအိၣ်ဒီးပတၢ်သိၣ်တၢ်သီ, ပအိၣ်ဒီးပတၢ်ဘျၢ, ပအိၣ်ဒီးပပဒိၣ်ပပှၢ်သ့ၣ်တဖၣ် အဃိသတးန့ၣ်ဒီး တၢ်လၢပဒိၣ်ပပှၢ်နီၤ သုးမုၢ်သံၣ်ဘိ ပလံာ်ယဲၢ်သၣ်ပၢၤကီၢ်သ့ၣ်တဖၣ်န့ၣ်နီၤ ကဘၣ်အိၣ်ဒီးမူဒါလၢတၢ်ကဟုကယာ် ပှၤထံဖိကီၢ်ဖိစ့ၢ်ကီး အဃိသတး ပမ့ၢ်ဘၣ်တၢ်ဆီၣ်တံၢ်မၤနၢၤပှၤ လၢကျဲအကလုာ်ကလုာ်အဘိအဘိတမံၤဂ့ၤတလါဂ့ၤနီၤ ပလံာ်ယဲၢ်သၣ်သုးမုၢ်သံၣ်ဘိ ပဒိၣ်ပပှၢ်သ့ၣ်တဖၣ် ကဘၣ်ဟံးန့ၢ်မူဒါ လၢကွၢ်ထွဲဒီးဒီသဒၢက့ၤ အပှၤထံဖိကီၢ်ဖိသ့ၣ်တဖၣ်န့ၣ်လီၤ. ပဆၢမုၢ်လၢ်လၢ အသုဝဲ ပခိၣ်ပနၢ်သ့ၣ်တဖၣ် ကဒီသဒၢက့ၤ အဖိအလံၤဒ်သိးဒီးယိၤဒိၣ်သ့ၣ်တဖၣ် အဘျီၣ်ကရူၢ်မၤဝဲဒၣ်အသိး အဝဲန့ၣ် မ့ၢ်တၢ်လၢ ပဆၢထံၣ်ဒီးပဆၢမုၢ်လၢ် အဒိၣ်ကတၢၢ်န့ၣ်လီၤ. ဘၣ်မတၤဒ်လဲၣ်န့ၣ်ဒီး ပပှၤထံဖိကီၢ်ဖိန့ၣ် အဝဲမုၢ်လၢ်တၢ် လၢပခိၣ်ပနၢ် လၢပပဒိၣ်ပပှၢ် လၢပသုးမုၢ်သံၣ်ဘိအဖီခိၣ်စ့ၢ်ကီး ခီပညီအသုဝဲဖဲဘၣ်တၢ်ဆီၣ်တံၢ်မၤနၢၤအီၤတဘျီလၢ်လၢ် အသုဝဲသ့ၣ်တဖၣ်မ့ၢ်ထံၣ်ဝဲဒၣ် လၢသုးမုၢ်သံၣ်ဘိမ့ၢ်ဂ့ၤ လၢပဒိၣ်ပပှၢ်မ့ၢ်ဂ့ၤ ဂဲၤဆၢထၢၣ်လၢအသုဝဲအိၣ်တကပၤ အဝဲန့ၣ် သုကန့ၢ်ဘၣ်ဝဲဒၣ်သဝီဖိသ့ၣ်တဖၣ်န့ၣ် အသး ဆံးအါလဲၣ်, သဝီဖိသ့ၣ်တဖၣ်န့ၣ် ကအဲၣ်သုဆံးအါလဲၣ်, သဝီဖိသ့ၣ်တဖၣ်န့ၣ် ကစံးထီၣ်ပတြၢၤသုဆံးအါလဲၣ်, တၢ်လၢပှၤသးန့ၣ် ပပှ့ၤအီၤ, တလိၣ်ပှ့ၤလၢကျိၣ်လၢစ့ဘၣ်, ဘၣ်ဆၣ်နာ်က့ဒီး ပဘၣ်ပာ်ဖျါထီၣ်ပတၢ်သူၣ်အိၣ်သးအိၣ် ပှၤလၢပဖီလာ်သ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ် လၢမုၢ်တဂီၤညါအံၤ လၢဒုးသ့ၣ်ညါတမူတကိးသ့ၣ်တဖၣ် ပကွၢ်ပှၤအဂၤ ပကွၢ်လၢယိၤဒိၣ် ဒီးပကွၢ်ဟဲလီၤ ပဟဲက့ၤကွၢ်ကဒါက့ၤလၢပကစၢ်အိၣ်တကပၤစ့ၢ်ကီး တနံၤညါအံၤ ပာ်ဖျါထီၣ်ဆိဖါစၢၤပှဲၤအံၤလီၤ. တၢ်ဘျုးလီၤ.